ကဲ ဟါလၢအဂ့ၤ ဟါလၢအဂ့ၤ တဘျီကဒီး တနံၤကဒီး 25 သီ လါမးၡး 2026 ဒီပုၢ်ဝဲၢ်နီၤ, တနံၤညါအံၤ တၢ်ကစီၣ်တခါအံၤပာ်လီၤဝဲဖဲ မုၢ်ဃ့လီၤ 1 နၣ်ရံၣ် 12 မံးနံး ข่าวสด တၢ်ကစီၣ်ပာ်လီၤဝဲဒၣ်ဒ်အံၤ โรงอาหารสภาคึกคัก ประธานสมพล สส.ภูมิใจไทย ต่อคิวซื้อข้าวกินเอง အဝဲဒၣ်တၢ်တခါအံၤလၢပှၤထံဖိကီၢ်ဖိဒီး ဘျီၣ်ကရူၢ်ဖိတဘျုးဂၤအဲၣ်ဒိးထံၣ်ဝဲဒၣ်, တဲဝဲဒၣ်တၢ်ဒိၣ်ပှၤပၢၤလီၢ်ဆ့ၣ်နီၤ လၢဘျီၣ်ကရူၢ်ပူၤဖဲတၢ်အိၣ်ဖှိၣ်ဝံၤ မုၢ်ထူၣ်တၢ်အီၣ်ခါန့ၣ် အဝဲဒၣ်ဟဲလီၤဝဲဒၣ် ဒီး ကၠီတဲၣ်ကိးဝဲ ခီၣ်ထဲးအီၤနီၤ, အခီပညီဆီဂ့ၢ်လိာ်သး တၢ်နကပှ့ၤအီၣ်မ့ၤန့ၣ် နကဘၣ်အိၣ်ခိးပှၤလၢနမဲာ်ညါဒီး အဝဲဒၣ် နကဘၣ်ပျဲလၢတၢ်မဲာ်ညါ တဒ်သိးလၢအပူၤကွံာ်ဘၣ်, ဒ်သိးလၢအပူၤကွံာ်န့ၣ် ပှၤတ့န့ၢ်အီၤတၢ်အီၣ်တၢ်အီဝံၣ်ဝံၣ်ဆၢဆၢ ပှၤဆှၢန့ၢ်အီၤလၢအအိၣ်တၢ်လီၢ် လၢအအိၣ်ဘှံးအိၣ်သါလီၢ်န့ၣ် ဒ်သိးလီၤလၢတမၢတမၢဘျဲၣ်န့ၣ် ပှၤဆှၢန့ၢ်အီၤ, ဘၣ်ဆၣ်တနံၤညါအံၤ ဒ်သိး တဲဝဲဒၣ်ဒ်သိးလၢ ภูมิใจไทย အတၢ်ဆၢတဲာ် အ พรรค လၢအမ့ၢ် รัฐบาล အတၢ်ဆၢတဲာ်နီၤ government အဝဲသ့ၣ်ကိးဖုဒဲးလီၤ, တမ့ၢ်ထဲ พรรคภูมิใจไทย ဘၣ်, เพื่อไทย မ့ၢ်ဂ့ၤ, ဒီး พรรคประชาชน မ့ၢ်ဂ့ၤ, အဝဲသ့ၣ်ဟဲလီၤပှ့ၤအီၣ်မ့ၤ ဒ်သိးပှၤကမျၢၢ်အသိး လၢ โรงอาหาร တဲဝဲဒၣ်နီၤ, တၢ်ဆါတၢ်အီၣ်တၢ်အီအလီၢ်န့ၣ် ဆဲးအိၣ်ဒီဒူၣ်လၢ รัฐสภา ဘျီၣ်ဒိၣ်အပူၤန့ၣ် ယလဲၤအီၣ်ဘၣ်က့ၤ ဒီးဝံၣ်ဒိၣ်မးလီၤ. တၢ်လဲၤအီၣ်လၢတၢ်ဒိၣ်တၢ်ထီလီၢ်ကန့ၣ် ပှၤဟ့ၣ်ပှၤခွဲးယာ် ပကလဲၤရ့လိာ်မုာ်လိာ်သးဒီးဘျီၣ်ကရူၢ် ဖဲအိၣ်ဖှိၣ်ဝံၤ ပလဲၤအီၣ်မ့ၤအီထံဘၣ်တကိး အဝဲဒၣ်န့ၣ် မ့ၢ်တၢ်လဲၤခီဖျိတဘျီလၢယဂီၢ်စ့ၢ်ကီးန့ၣ်လီၤ. ဖဲ 25 သီ တဲဝဲ 3 လါ 1 လါ 2025 တနံၤညါအံၤ 26 နီၤ တနံၤညါအံၤ ဝံသးစူၤ လၢဘျီၣ်ဒိၣ်အပူၤန့ၣ် ပှၤမၤတၢ်ကစီၣ် တဲဝဲဒၣ်ဖဲလၢမုၢ်ထူၣ်တၢ်အီၣ် တၢ်အိၣ်ဖှိၣ်ပျၢ်ဆၢကတီၢ်န့ၣ်နီၤ တဲဝဲဒၣ်နီၤ ခီဖျိလၢတၢ်ဂ့ၢ်အကလုာ်ကလုာ်ဃိ ဘၣ်ဆၣ်သနာ်က့ ဖဲတၢ်အိၣ်ပတုာ် တၢ်အီၣ်တၢ်အီဆၢကတီၢ်အခါန့ၣ် ကဘၣ်အီၣ်တၢ်အီတၢ်ဆၢကတီၢ်နီၤ တဲဝဲဒၣ်ထံၣ်ဝဲဒၣ် สส သ့ၣ်တဖၣ်လၢ ภูมิใจไทย အ พรรค န့ၣ် အဝဲဟဲလီၤဝဲဒီဖှဲးညါ ဒီး ပှ့ၤအီၣ်ဝဲတၢ်လၢဆဲတဖျၢၣ်တဖျၢၣ် ကွၢ်လၢကဘၣ်သးအီၣ်ဝဲဒၣ်န့ၣ် တနီၤနီၤလဲၤပှ့ၤလၢဆဲတၢ ဆဲခံ ဆဲသၢ သ့ၣ်ညါဘၣ်နီၤ လၢဘျီၣ်ဒိၣ်အပူၤန့ၣ် ဆဲအိၣ်ဒီဒူၣ်လီၤ. အိၣ်အဖျၢၣ်လၢ 10 20 ညါ ဘၣ်မတၤဒ်လဲၣ် ပှၤလဲၤဆါတၢ်ဖဲန့ၣ်တဖၣ်န့ၣ် ဘၣ်ဟ့ၣ်တၢ်ခိတၢ်သွဲဒိၣ်မးစ့ၢ်ကီး တခီညါအံၤ စီၤစီၤန့ၣ် ထုးထီၣ်ဝဲလၢအကစၢ်စ့လၢအထၢၣ်ပူၤ တခွး 50 တခွး 70 အဖဲလၢကဘၣ်သးအီၣ်ဝဲန့ၣ် အဝဲဒၣ်န့ၣ် လဲၤလီၤဝဲဒၣ်လၢတၢ်ဖီလာ် ကိးဝဲဒၣ်လၢ โรงอาหาร နီၤ တၢ်ဆါတၢ်အီၣ်အလီၢ် B2 နီၤ တၢ်လၢအိၣ်တဘျုးကထြၢညါလၢ ဘျီၣ်ဒိၣ်အတၢ်အိၣ်ဖှိၣ်န့ၣ်နီၤ ဒီး ထံၣ်ဝဲဒၣ်စီၤစီၤတဘျုးဂၤ focus ဝဲဒၣ်ဒီး လီၤဆီဒၣ်တၢ် တၢ်ဒိၣ်ပှၤပၢၤလီၢ်ဆ့ၣ်နီၤန့ၣ် အဝဲလဲၤပှ့ၤအီၣ်ဝဲ ผัดกะเพรา တဲဝဲဒၣ်ဝံၣ်ဒိၣ်မး ဟဲအီၣ်ပၠးကွၢ် ဒီးလၢမီဝရိတဂၤဃီလၢ ပတဲဒ်လဲၣ် အဝဲ ဟ့ၣ်ထီၣ်တၢ်ထံၣ်တဂၤန့ၣ် ပှ့ၤအီၣ်ဝဲ ผัดกะเพรา ယလီၤ ဒီး ไข่ดาว တဲဝဲဒၣ်မ့ၢ်တၢ်လၢအဂ့ၤလီၤ. ဘၣ်မတၤဒ်လဲၣ် ထံဖိကီၢ်ဖိသ့ၣ်တဖၣ် အီၣ်ဝဲဒ်သိးပှၤ ပအီၣ်ဒ်သိးထံဖိကီၢ်ဖိကဘၣ်သ့, မ့ၢ်တသ့ဘၣ် ပကဲခိၣ်ကဲနၢ်တဒူၣ်အံၤ ပဘၣ်သံသမံသမိးသံကွၢ်လီၤက့ၤပသး. အဝဲဒၣ်မ့ၢ်တၢ်ဖျါထီၣ်လၢအဂ့ၤ ဘၣ်မတၤဒ်လဲၣ် ပှၤထံဖိကီၢ်ဖိ คุณหมอวรงค์ တဲဝဲဒၣ် ထံဖိကီၢ်ဖိအတၢ်ဘၣ်သးဒီး social media အသဟီၣ်အဃိ ဒီးဒီပုၢ်ဝဲၢ်လၢအကဲစီၤစီၤသ့ၣ်တဖၣ်အတၢ်ထံၣ်လီၤပလိာ်အဃိသတးန့ၣ် ကအိၣ်ဒီးတၢ်ဆီတလဲဖးဒိၣ်တဘျီ တၢ်အီၣ်ပှ့ၤတစှၤန့ၣ် အိၣ်ဖှိၣ်တဘျီဘျီ တစှၤန့ၢ်လၢကလီၢ်ဘၣ်. ဒီပုၢ်ဝဲၢ် တစှၤန့ၢ်ကလီၢ်ဘၣ်, တဘျုးကလီၢ်, အိၣ်ဖှိၣ်တနံၤတနံၤန့ၣ် စီၤစီၤတၢ်အီၣ်ပှ့ၤ ကကဲထီၣ်က့ၤဝဲဒၣ်တၢ်မၤဘျုးမၤဖှိၣ်က့ၤဝဲ ပှၤသူၣ်က့သးပှၢ်ဒီးသုး လၢအိၣ်လၢတၢ်မဲာ်ညါသ့ၣ်တဖၣ်အတၢ်အီၣ်ပှ့ၤ ဘၣ်ဆၣ်သနာ်က့ တၢ်ကကတိၤသကိးတဘျီညါ ကကဲထီၣ်ဝဲအသးဖဲ အသီ 30 လၢ Monday ခဲကီး วันจันทร์ နီၤ, မုၢ်တနံၤသီ 30 န့ၣ် အဝဲသ့ၣ်ကကတိၤသကိးလိာ်သးဘၣ်ဃးလၢကကဲက့ၤ တဲယတ့ၢ်သ့ၣ်ညါဘၣ်နီၤ, ကဘၣ်ကဲက့ၤဝဲဒၣ် ကဘၣ်ဖျ့စ့က့ၤဝဲထံကီၢ်အတၢ်ဘျၢတခါလၢဘၣ်ဃးလၢ ระเบียบ နီၤ, တၢ်သိၣ်တၢ်သီလၢအဘၣ်ဃးလၢ စီၤစီၤအတၢ်အီၣ်ပှ့ၤခါအံၤ ပကပတုာ်ကွံာ်အီၤလီၤ. မ့တမ့ၢ်ပကစိာ် 50 မျးကယၤဧါ 80 မျးကယၤဧါ, အဃိလၢအဝဲသ့ၣ်ကတိၤသကိးတၢ် ဒီးစီၤစီၤတဘျုးဂၤဟဲပလၢၢ်ဘၣ်ဝဲတၢ်အီၣ်တဆဲဒီးတဆဲန့ၣ် တဲဝဲဝံၣ်ဒိၣ်မး, ကမ့ၢ်စ့ၢ်ကီးတၢ်ကၠီညါဝဲဒၣ်တၢ်အီၣ်အဆဲသ့ၣ်တဖၣ်လၢဘျီၣ်ဒိၣ်အပူၤ ဒီးကွဲမုာ်စ့ၢ်ကီးပှၤလၢအဟဲမၤတၢ်ကစီၣ်သ့ၣ်တဖၣ် ဟဲနုာ်ဃီၤဒီးအီၣ်သကိးအါအါ တဲဝဲဒၣ်နီၤ, ကကဲထီၣ်ဝဲတၢ်မၤစၢၤလၢပှၤဆါတၢ်သ့ၣ်တဖၣ်အဂီၢ် တၢ်အီၣ်ဝံၣ်ဒိၣ်မး တဲဝဲဒၣ်နီၤ. ထဲလၢပှၤဟဲကၠီန့ၢ်ပှၤလၢ စပွဲခိၣ်ပှဲၤဂဲၤန့ၣ် ပအီၣ်န့ၣ် ပတယာ်တဘၣ်ဘၣ်, တကတိၤဘၣ်တၢ်ဒီးပှၤဆါတၢ်ဘၣ်, တထံၣ်ဘၣ်ပှၤမဲာ်ဘၣ်ဒီး ပှၤဟဲလီၤလၢပအိၣ်တန့ၢ်က့ဘၣ်. အဃိသတးန့ၣ် တုၤမ့ၢ်လၢပဟဲဆီက့ၤလိာ်သးတဂၤတဂၤ ခိးပှ့ၤအီၣ်တၢ်အီၣ်လၢပကစၢ်စ့ ထုးထီၣ်လၢကစၢ်စ့န့ၣ် အဝဲဒၣ်န့ၣ်မ့ၢ်တၢ်လၢအဂ့ၤတခါလၢ ထံဖိကီၢ်ဖိထံၣ်ဝဲဒီး အဝဲသးကခုဒၣ်ဝဲဒ်သိးလၢ ပကဲန့ၢ်အဝဲသ့ၣ်ခၢၣ်စးဒီး ပအိၣ်ပအီၣ်ဒ်သိးအဝဲသ့ၣ်သ့ ဒီး တြိၣ်စ့လၢအလၢာ်ကွံာ်သ့ၣ်တဖၣ်န့ၣ် ကကဲထီၣ်ဝဲတၢ်မၤစၢၤလၢထံဖိကီၢ်ဖိလၢပှၤဖှီၣ်ဖိယာ်ဖိဒီးသုးလၢတၢ်မဲာ်ညါအဂီၢ် အဝဲဒၣ်စံးဝဲဒ်န့ၣ် ဒီးတနီၤနီၤသံကွၢ်ဝဲဒၣ် မီးဝရိန့ၣ် တဲဝဲဒၣ်သးထံၣ် ပှၤမၤတၢ်ကစီၣ်တဲဝဲသးထံၣ်လၢ ဖုၣ်ထါအစီၤစီၤသ့ၣ်တဖၣ်န့ၣ် ဟဲကၠီဒီးပံတိဒ်သိးလၢမ့ၢ်ဒၢလၢကစၢ်ဟံၣ်လီၤ. နဆိကမိၣ်ဒ်လဲၣ်. ဒီး စီၤစီၤဝရိခီဒုးတဲအီၤလၢ မ့ၢ်တၢ်လၢအဂ့ၤလီၤ. ကွၢ်လၢကစၢ်ခိၣ်နူာ်တၢ်ကူၣ်အိၣ်န့ၣ် ဟ့ၣ်ဒၣ်ဒိနအိၣ်လၢဟံၣ်နမါဖီကသူမ့ၢ်ဝံၣ်ဒီး မၢဘူၣ်ထီၣ်န့ၢ်နၤ ယကလဲၤအိၣ်ဖှိၣ်လီၤ လဲၤကၠီ လၢမုၢ်ထူၣ်တၢ်အီၣ် ကစၢ်ဘၣ်ပှ့ၤအီၣ်က့ၤလၢမုၢ်ဟါလီၤတမံၤကၢ်ဒီးကိၣ်ညါ တၢ်လၢတၢ်အိၣ်ဖှိၣ်န့ၣ် ဒီပုၢ်ဝဲၢ်သ့ၣ်ဒီနံၤဒီနၤလီၤ. တနံၤသၢဘျီန့ၣ် အီၣ်မ့ၤတချုးဘၣ် ထဲအီ coffee န့ၣ် ယဆိကမိၣ်သးလၢခံဘျီဒီး အဝဲန့ၣ်လီၤတံၢ်လံ. အဝဲဒၣ်န့ၣ် ဖဲကစၢ်အဲၣ်ဒိးလဲၤကၠီ ဟံၣ်အိၣ်မ့ၢ်ဘူးဒီး ပတဲဒ်လဲၣ်ဒီး တၢ်အိၣ်ဖှိၣ်အလီၢ်ဒီး လဲၤဘိၣ်အီၤသ့, မ့ၢ်ယံၤဒီးဘိၣ်အီၤတမုာ်ဘၣ်သ့ၣ်တဖၣ်ဒီး ဟဲပှ့ၤအီၣ်လၢ โรงอาหาร လၢပှၤဆါတၢ်လၢဘျီၣ်ဒိၣ်အပူၤသ့ၣ်တဖၣ် ကကဲထီၣ်ဝဲဒၣ် ပတဲယၤလၢတၢ်ဃံၣ်တၢ်လၤတခါ, တၢ်ခွဲးတၢ်ယာ်လၢပှၤသဝီဖိဆၢထၢၣ်ပှ့ၤအီၣ်တၢ်န့ၣ် နဲနကဘၣ်ဆၢထၢၣ်ပှ့ၤအီၣ်တၢ်ဒ်သိးပှၤသဝီဖိနီၤ. တၢ်ဆီၣ်သနံးတခါအံၤ ကဲထီၣ်ဝဲအသးလၢလၢပှဲၤပှဲၤလံ အိၣ်က့ၤတၢ်အိၣ်ဖှိၣ်သကိးဒီးဆၢတဲာ်ဝဲဒၣ် ဖဲအသီ 31 နံၤန့ၣ်လီၤ. ပစံးဘျုးဒိၣ်မးဘၣ်ဒဲန့ၢ်ဝဲဒၣ်စီၤစီၤလၢကီၢ်ကၠီၣ်တဲၣ်အစု အဝဲသ့ၣ်သူၣ်အိၣ်သးအိၣ် ထံဖိကီၢ်ဖိဒီး တူၢ်လၢာ်ကွံာ်အသး တဟံးလၢၤတၢ်ခွဲးတၢ်ယာ်လၢတၢ်အီၣ်ပှ့ၤတဂၤတမၢဘျဲၣ်လၢၤဘၣ် တနံၤအတီၢ်ပူၤန့ၣ်. အဃိသတးန့ၣ် နဒွးဝဲအဂၤ 500 တမၢခံပီၢ်, ပာ်လီၤဖဲတမၢခံပီၢ်န့ၣ် အဂၤ 500 နပိာ်ဝဲထံၣ် လီၤတဲာ်က့ဆံးအါလဲၣ် တဘျီလီၤနီၤ. ပှၤပာ်န့ၢ်အီၤတၢ်အီၣ်ပှ့ၤသၢဘျီဖဲအိၣ်ဖှိၣ်ဆၢကတီၢ်န့ၣ် အဝဲဒၣ်န့ၣ်မ့ၢ်တၢ်ပနီၣ်လၢအဂ့ၤတခါ, ခီဖျိလၢထံဖိကီၢ်ဖိဟူးထီၣ်ဒီး social media အဃိ ဆီတလဲဝဲဒၣ် ခိၣ်နၢ်သ့ၣ်တဖၣ်အတၢ်ပာ်သးန့ၣ်လီၤ. အိၣ်ဆူၣ်အိၣ်ချ့ လဲၤထီၣ်လဲၤထီပှဲၤဒီးတၢ်ယူးယီၣ်ပာ်ကဲ.